ကဲ ပကဟဲ support ကၠီနီၤအဲၣ်လၢ ကၠီနီၤအဲၣ်ကအံးန့ၢ်ဒၣ်ကတဲမတၤဒုလဲၣ်ဒု ပတသ့ၣ်ညါဘၣ်နီၤ. ကဲဝဲ နသုထံၣ်ဘၣ်ဝဲဒၣ်တၢ်လၢပက surprise တခါအံၤမ့ၢ်နီၤ. ပကလဲၤမၤဆဲးအဲၣ်ကၠီလီၤ အဲၣ်အပကလဲၤမနုၤလဲၣ်နီၤ. အဲၣ်ခုၣ်လၢန့ၣ် တဟူးဘၣ်သနာ်ခါ တမၤဘၣ်တၢ်နီတမံၤ နကွၢ်လၢအမဲာ်သၣ်န့ၣ် ပှၤကိးကပျးက့ၤ နကွၢ်လၢအမဲာ်သၣ်န့ၣ် အမဲာ်သၣ်န့ၣ် အမဲာ်သၣ်လီၤကစၢၤ နကွၢ်န့ၣ် အကဆီဒၣ်တချုးဘၣ် ပှၤကိးဟးအီၤလၢလံတဘ့ၣ် နကွၢ်ဆါဒၣ်မုာ် ပှၢ်ပှၢ်ပှၢ် ဘၣ်ဖိလီၤ. ကၢ်န့ၣ် ကၢ်န့ၣ် အီၣ်လီၤတ့ၢ်န့ၣ် အကလဲၤဖဲလဲၣ် အတအိၣ်ကါဘၣ်ဒီး အပှံၤထီၣ်တၢ်လံ လၢန့ၣ်တဂၤန့ၣ် က့ၤကိးပှၤညီနကွၢ်ဒံး ပှၤတမုာ်တယုၢ်ဘၣ်န့ၣ် က့ၤကိးပှၤညီနကွၢ်ဟဲလံ. OK အဲၣ်ခုၣ်ကထီၣ်လၢကါခံဂၤ ကထီၣ်ဖဲလဲၣ် နသုကွၢ်ပယၤကွၢ် အိၣ်ခိးအိၣ်ခိးဒံး အိၣ်ခိးဒံး အဲၣ်ခုၣ်ဟးဃုသီလံန့ၣ် န့ၣ် မၤမနုၤလဲၣ်သ့ၣ်ညါဘၣ် ပှၢ်အဲၣ်ခုၣ်အမဲာ်သၣ်နကွၢ် နကွၢ်န့ၣ် အကၠီလၢလံတဘ့ၣ် တၢ်ပှၤဆါအီၣ် PK မုာ်ဒီး နသုကလဲၤကိးပှၤညီဖဲလဲၣ် နကွၢ်ဒံး အဲၣ်ခုၣ်ပှံၤထီၣ်နကွၢ်န့ၣ် ပှၢ်ပှၢ်အမဲာ်သၣ် အမဲာ်သၣ် နကွၢ်န့ၣ် နကွၢ်န့ၣ် နကွၢ်လၢအမဲာ်သၣ်န့ၣ် နကွၢ်န့ၣ် အဆါအီၣ်တချုးတဒၣ် အဆါအီၣ် PK တချုးဘၣ် အတဲအလူၢ်ခါဒံးဧါ ပကလဲၤ အဝဲဒၣ်လၢ ကၠီလီၤအဲၣ်အိၣ် ကၠီလီၤအဲၣ်အိၣ်ခိးဒီး ဒီးပှံၤထီၣ် ပှၤတဒူၣ်အံၤအိၣ်အ့စ့စ့ဖိလီၤ သဲတဂ့ၤ သဲတဂ့ၤနီၤ ကကဒိဃဲဃဲလီၤ ကတတဲလၢနီတမံၤဘၣ်. လၢတၢ်မဲာ်ညါန့ၣ်နီၤ ပကလဲၤလီၤနီၤ live အိၣ်ခိးကွၢ်လၢ live အိၣ်တဂၤမ့ၢ်နီၤ လဲၤမ့ၢ်တုၤ မတၤတဂၤကကဲထီၣ် လဲၤလၢကါပူၤကကဲထီၣ်ဧါနီၤ လၢန့ၣ်တဂၤန့ၣ်ကကဲထီၣ်ဧါ ဒုးသ့ၣ်ညါဘၣ်နီၤ. OK ကဲ သုကွၢ်ပျးဝါ ကျဲအံၤပလဲၤလံနီၤ. လဲၤလံ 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 လဲၤလံ. လဲၤလံနီၤ, လဲၤလံ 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 လဲၤလံ. จะไปไหนกัน ยังไม่รู้เลย แกคิดว่าจะไปไหนกัน သုတၢ်မနုၤလဲၣ်ဟါ, သုမဲာ်သၣ်ဒ်သိးဒီး ဘၣ်လီၤ, နလီၤကီဟူ PK လဲၤလိာ်ဖံသး, ပှၤဟူသနာ်က့ နမၤမနုၤဒုလီၤဟါ, ပှၤဟူ PK ဝံၤ ပှၤသူၣ်ဖှံပှၤသးညီ ပှၤအ့ၣ်ထီၣ်မဲာ်ဝဲဟး နကွၢ်အံၤတဂၤဂၤ မဲနကွၢ်အံၤ သုကွၢ်ဒ်အီၤ ပှၤဟူ PK ဝံၤ ပှၤ အဲၣ်ခုတဟူဘၣ် PK ဘၣ်လၢပှၤကျါတဂၤလီၤ နကွၢ်အမဲာ်သၣ်န့ၣ်, န့ၣ် နထံၣ်ယၤ နကွၢ်ပျးဝါ, န့ၣ် နထံၣ်ယၤန့ၣ်, မဲာ်သၣ်တဟူဘၣ် PK ဘၣ်နာ်က့ အလီၢ်အိၣ်တီၢ်လံမး PK န့ၣ် နဟူ ဘၣ်လိၣ်ကိၢ်ဘၣ်ပှၢ်တၢ်အံၤ, အီ စးဖၠးလီၤတဲဝဲဒၣ် အဲၣ်ခု, ပသးကါလီၤနီၢ်စဲးဘၣ်တကွၢ် ပျၢ်မဲာ်သၣ်ဒီး PK လီၤသနာ်န့ၣ်, တၢ်လဲၣ် တၢ်လဲၣ်, အကွဲးထါ, ပမ့ၢ်တဲတီတီတၢ်အံၤလီၤ, အနီၢ်ကီၢ်န့ၣ်မးနီၤ, အနီၢ်ကီၢ်န့ၣ် တမ့ၢ်တၢ်နီတမံၤဘၣ်, နသုကွၢ်ပျးဝါ ပဘၣ်သးမၤသးဒိၣ်ထီၣ်အဲၣ်ခုန့ၣ်, စဘြ့လံ ယဲ အဲၣ်ခုပှံၤထီၣ်ပူၤလူၤကူ, ဘၣ်သးယါလဲၣ် ဒ့မုၣ်နက့ၤကိးန့ၣ်, ကၠီခု ယတဲအီၤလဲၤအီၤ လဲၤဖဲလဲၣ် ယတဲအီၤ, တၢ်နီတရၣ်ကလဲၤ, လဲၤဖဲလဲၣ်တဲဝဲ ယလဲၤမ့ၢ်ဘၣ် ယတဲလဲၤဟီၣ်မ့ၢ်ချ့ ပှၤကိးနၤလဲၤဟီၣ် တထံၣ်လွဲဟးယံၤဒဲးနီၤ, အဝဲသးပှ့ၤဒၣ်ဖးဒိၣ်ကံ, အသးဝံၣ်အကွဲးမၤထါ, မၤထါမ့ၢ်ဧါ, အကၠီတၢ်သးဝံၣ် အဝဲအံၤ လၢကါပူၤကကဲထီၣ်ဧါနီၤ, န့ၣ်န့ၣ်န့ၣ် ဝဲမံမၤသး ဝဲမံမၤသး, နနံၤအီၤ, နနံၤဘၣ်လဲၣ်, พี่ภาคกายอารมณ์ไม่ดีแล้ว ကဲ, အကထံၣ်ပ live ဝဲဒၣ်, နစဲးပၠးစါဒံး, နစဲးပၠးစါ phone ဒ်မ့ၢ်မ့ၢ် အကကွၢ်ပ live ဒီး ကဲ ပကဟဲ surprise ကၠီနီၤအဲၣ်န့ၣ် ကၠီနီၤအဲၣ်ကအံးန့ၢ်ဒၣ်ကတဲမတၤဒုလဲၣ်ဒု ပတသ့ၣ်ညါဘၣ်နီၤ, OK နီၤ, နုာ်လီၤ กดไลค์กดแชร์ ပမ့ၢ်အါ surprise ကဖိ မၤမ့ၢ်ချ့သု လၢန့ၣ် အဲၣ်ခုအိၣ်လၢတၢ်လီၢ်ခံ ပက surprise ဝဲဒၣ်ကၠီနီၤအဲၣ် ฮัลโหล တုၤလံဧါ อยู่ไหนครับ อยู่ ลงมาถึงแล้วใช่ไหมครับ ลงมาถึงแล้ว แต่ว่าอยู่ไหน นี่ครับ กำลังเข้าไป อยู่โรบินสัน กำลังเข้าไป ฮะ อยู่โรบินสัน กำลังเข้าไป พักเลย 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 အဖိသၣ်မုၣ်မး လီၤတၢ်ပဲတလဲၤ ပဘၣ်လဲၤဖဲလဲၣ် ที่นี่ လဲၤကၠီလိလၢတၢ်မဲာ်ညါန့ၣ် ต้องเอาลงให้เขาก่อน ฮะ ถ่ายหน้าเขา ลงไปถ่ายหน้าเขา အမဲာ်သၣ်အိၣ်ဖဲလဲၣ် โอเค နလဲၤ နလဲၤ ဟါ ဟါ နဖိသၣ်မုၣ်မး ဟဲက့ၤ surprise အီၤဒံး အထံၣ်ဝဲဒၣ်ဒံးမ့ၢ်ဧါ လဲၤသၢနံၤန့ၣ်တလဲၤဘၣ် ကၠီခုတဲအီၤလဲၤအူတရံးလၢန့ၣ် အအိၣ်ဝဲပ့ၤဝဲအီၤလၢန့ၣ် ပ့ၤဘၣ်မ့ၢ်ဧါ အအိၣ်ဖဲလဲၣ် ဟါ နတၢ်ဂၤန့ၣ်အိၣ်ဖဲလဲၣ် အတဟဲလီၤဘၣ် ဝဲတန့ၢ်မးနၤ မဲာ်ချံ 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 ဆၢလၢကဘၣ်ဖုးဝဲညီ တဲပြဲၢ်ဒုးမး မၤဖုးဝဲညီဘၣ် အိၣ်ညါကဲယိၤစူၣ်ဒံး ဆၢကဘၣ်ဖုးဝဲညီမ့ၢ်ဧါ အဝဲ လၢအိၣ်ခိးဒိညါ ဟဲဘူးဝဲလဲၣ် အကွၢ်ဟုၣ်တၢ်လၢ live ပူၤဃဲဃဲ တဲဘၣ် ပှၤကၠီလဲၣ်မၤစၢၤဘၣ်ကၠီ မ့ၢ်ဟိရၣ်န့ၣ်တပျၢ်လီၤ. နလဲၤဖဲလဲၣ်, ဟါ, နလဲၤဖဲလဲၣ်. Surprise, surprise. ဘၣ်လဲၣ်, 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 5G လီၤဘံ, နဆိကမိၣ်န့ၣ်ယါလီၤ. ဟါ, နဆိကမိၣ်န့ၣ် 5G လီၤမံန့ၣ်, လၢကချၢဒုးထီယၤဝဲ, ယၤဆိလၢကလဲၤဟးအီၤ, နဆိကမိၣ်ကလဲၤ surprise လီၤန့ၣ်. အကုၢ်တဂၤအံၤ ကၠီတကဲဘၣ်တီပၠးနဝါဒံး, အပီပီအီၤလီၤလိၣ်ယၤ, ပီပီသီ ဆ့ကၤဘ့ၣ်က့ၤကုၢ်ဒီး, တၢ်လီၤဖးမုၢ်, အတကြီ, လၢန့ၣ်ပာ်န့ၣ်ဟီ, လၢန့ၣ်ပာ်န့ၣ်ဟီ, surprise မနုၤလဲၣ် ကကွၢ်ဒံး, နတၢ်လီၤန့ၣ်, တူၢ်ယ့ၣ်, အဲၣ်အကိန့ၣ်န့ၣ်ဒုး ကျါ, သးမ့ၣ်အူလဲၤကထီၣ်န့ၣ် ကျၢၤဟါ, တၢ်ကိၢ်န့ၣ် ဝါ, အကစၢ်ကိးလၢဝါ, တလီၤ, အဲၣ်ခု နဟၢဖီဆံးလီၤမး, အဲၣ်ခုအတၢ်နမၢ, မၤဃဲလီၤသး ที่ตอนนั้นใช่ไหม คนที่โดนเรียกมา โดยไม่รู้ตัว ออกมานี่กลายเป็นตัวเดียว เย้ เซอร์ไพรส์ทุกคนอะ ไม่ได้เซอร์ไพรส์คนเดียว တလီၤယၤ surprise အပီဘံစံးဘၣ်မးဒံး, ဟါ, ယ့, အဝဲတဲဝဲ 3 နၣ်ရံၣ်မ့ၢ်ပှဲၤမး ဆးထီၣ် ကျါ, တၢ်ကိၢ်တဘၣ်ဘၣ် 5G လၢတထီၣ်ဘၣ်ဒၣ်အံၤ, သုတၢ်ဒီးသုဘၣ်ဃုခါလၢသီလီၤ ကကွၢ်ဒီး, တၢ်ကိၢ်ဒီးနီၤ သုအိၣ်ကဲယၤလီၤ. ဖံဖးဒၣ်ဝဲ, ပှၤတအဲၣ်နစံးအီၤဒံးဘၣ် ယတဲနၤ, 3 နၣ်ရံၣ် နဘၣ်ပာ် 3 နၣ်ရံၣ်. မ့ၢ်ဆါ, သုမၤမတၤဒ်လဲၣ်ဟါ, ဘ့ၣ်ဆ့, ဘ့ၣ်ကၣ်ချ့, ယဲ, အဝဲယကဟဲ surprise နၤမ့ၢ်ဧါ, ယမၤသးအ့န့ထီၣ်နၤ, ယမၤသးအ့န့ အဲၣ်ခု, ယမၤဃံထီၣ်သးယၤ, ယအိၣ်ဃဲလီၤဒီး ယတလဲၤနီၣ်လိၣ်ဘၣ်မး, တၢ်ယတဲနၤဝံၤလံမ့ၢ်ဧါ, ယကဟဲနာ်က့ ယတတဲသုနီတမံၤဘၣ်ကျါ, ဘျီယတဖီန phone ယံၤဘၣ်, ဘျီဒီးယတဖီန phone ယံၤဘၣ်, တၢ်အံၤ တၢ်ဂၤအီလုၢ်ဘၣ်ထံဘၣ်, တၢ်ဂၤအီလုၢ်ဘၣ်ထံဘၣ်, တၢ်ဂၤသ့ၣ်တအီလုၢ်ဘၣ်ထံဘၣ်, တၢ်ဂၤသ့ၣ်တအီလုၢ်ဘၣ်ထံဘၣ်, ယၤတဂၤလီၤ ယအီလုၢ်ထံဝံၤ ဘျီဒီး ကကိး, အကိၢ် အပ့ၢ်ဘၣ်နီၤ, မ့ၢ်နတၢ်ဂဲၤနီၣ်စဲးဘၣ်နီၤဒၣ်ဟဲ, အိၣ်တ့ၢ်က့ၤတလါဘျဲၣ်လဲၣ်, ပတၢ်အန့ၣ်လီၤ. လဲၣ်, မၤတူၢ်ယလၢဒိၣ်ကါန့ၣ် မုၢ်ဆါကဝၢ်လၢအပူၤန့ၣ်, ကဲအံၤ ပှ့ၤန့ၣ်ယဒ့မုၣ်တူၢ်ယဲဖျၢၣ် ယဟဲအံၤတထံၣ်အတူၢ်ယဲဘၣ်ဘျီဒီး ပှၤ ခါအမဲာ်ဃာ်အီၤ, ကွၢ်န့ၣ် အမဲာ်, မတၤဆ့ကၤခါလဲၣ်, အလၢ အမနုၤလဲၣ်, ယဆိကမိၣ်သးယၤ, အမနုၤလဲၣ်,